ဂီၤလၢက့ၤ နံၤလၢက့ၤ ဟါလၢက့ၤ နၤလၢက့ၤ ကိးဂၤဒဲး ဆိကတၢၢ်န့ၣ် ပစံးဘျုးဘၣ်က့ၤ ကစၢ်ယွၤဘျုးဖှိၣ်ဒိၣ်မး လၢပကန့ၢ်ဟ့ၣ်ဂံၢ်ဘါလိာ်ပသး လၢ ABI Studio အတၢ်ရဲၣ်တၢ်ကျဲၤ တနွံတဘျီအံၤ မ်ပစံးဘျုးဘၣ်က့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. မ်လၢပန့ၢ်ဘၣ်တၢ်ခွဲးတၢ်ယာ်လၢတၢ်တနံၤညါအံၤ ဒီးတၢ်တဟါညါအံၤ ဒီးတၢ်တနၤညါအတီၢ်ပူၤန့ၣ် မ်ပစံးဘျုးကစၢ်ယွၤဘျုးဖှိၣ်ဒိၣ်မးလီၤ. ဒီးတချုးလၢပလဲၤလၢတၢ်ဟ့ၣ်ဂံၢ်ဘါလိာ်ပသးဒံးဘၣ်န့ၣ် ပကဃံဘါထုကဖၣ်ဆိဖုၣ်ဖုၣ်ဖိနီၤ. အိၣ်လၢမူခိၣ် ပၢ်ကစၢ်ယွၤ မ်နမံၤကဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤမၤကပီၤနၤ စိၤစိၤဃၣ်ဃၣ်န့ၣ်တက့ၢ်. ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မး ပၢ်ကစၢ်ယွၤ လၢနအိၣ်ဒီးပှၤတနံၤဘၣ်တနံၤ တနၤဘၣ်တနၤ မ့ၢ်လၢနဘျုးနဖှိၣ်စ့ၢ်ကီးန့ၣ်လီၤ. နပၢပှၤဆှၢပှၤလဲၤဘၣ်သးဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ် ပစံးဘျုးဘၣ်နၤဒိၣ်မးစ့ၢ်ကီးန့ၣ်လီၤ. ဒီးတကးဒံးဘၣ်လီၤဆီ တၢ်ဆၢကတီၢ်ခဲကနံၣ်အံၤ ပဃ့လၢနကပျၢ်ကွံာ်ပတၢ်ဂံၢ်စၢ်တၢ်ဘါစၢ်တၢ်ကမူ ဒီးကမၤခဲလၢာ်ခဲဆ့လၢပမၤစၢၤတဖၣ်န့ၣ် အိၣ်ဒီးမၤစၢၤဘၣ်စ့ၢ်ကီးပှၤတက့ၢ်. ဒီးတၢ်ဆၢကတီၢ်ခဲကနံၣ်အံၤ ဒီးပကအိၣ်ဒီးတၢ်ဟ့ၣ်ဂံၢ်ဘါ ဒီးလၢတၢ်တဆၢကတီၢ်ခဲကနံၣ်အံၤ မ်နကအိၣ်ဒီးပှၤ ပဃ့လၢယွၤစီၤမိၤစီဆှံကပၢပတၢ်ဆိကမိၣ်တၢ်ဆိကမိၣ်တၢ်ကစံးတၢ်ကတိၤ မ်ကဟဲခီဖျိစ့ၢ်လၢနၤခဲလၢာ်ခဲဆ့စ့ၢ်ကီးန့ၣ် အိၣ်ဒီးမၤစၢၤတက့ၢ်. ပဃ့နၤဒီးပအးလီၤဃ့ပတၢ်ဆၢကတီၢ်လၢနစုပူၤ လၢနဖိခွါယ့ၣ်ၡူးခရံာ်မံၤ ဃ့နၤမူနဲလီၤထူလီၤယိာ် ပၢ်အိၣ်လၢမူခိၣ်တဂၤဧၢ, အၤမ့ၣ်. မ်အန့ၣ်လၢတၢ်တနွံညါအတီၢ်ပူၤန့ၣ် မ်ပကအိၣ်ဒီးတၢ်ဟ့ၣ်ဂံၢ်ဘါလိာ်ပသးဖဲလံာ်ယိၤဘးအဆၢဒိၣ် 1 အဆၢဖိ 22 မ်တဲဘၣ်ပှၤ လၢကယဲၢ်တၢ်အံၤအပူၤခဲလၢာ်န့ၣ် စီၤယိၤဘးတမၤတၢ်ဒဲးဘး, ဒီးတပာ်တၢ်ကမၣ်လၢယွၤအလိၤဘၣ်. မ့ၢ်ကစၢ်ယွၤကလုၢ်ကထါန့ၣ် တၢ်တတီန့ၣ်ဒီး လံာ်ယိၤဘးဒီးဘၣ်ဃးစီၤယိၤဘးအဂ့ၢ်လီၤ. မ်ပသ့ၣ်ညါလၢလံာ်ယိၤဘးဒီးဘၣ်ဃးစီၤယိၤဘးအဂ့ၢ် ဒ်န့ၣ်အသိးန့ၣ်ဒီး ပှၤအါဂၤကနၢ်ဟူဘၣ်စီၤယိၤဘးအဂ့ၢ် ခဲလၢာ်ခဲဆ့လံ ပသ့ၣ်ညါလီၤမး. ပမ့ၢ်ကွၢ်တချုးလၢပလဲၤဒ်န့ၣ်တမးန့ၣ် ပကအဲၣ်ဒိးတဲစီၤယိၤဘးအဂ့ၢ်ဆံးကဲမး. ပမ့ၢ်ကးဒီးဖဲ အဆၢဒိၣ် 1 အဆၢဖိ 1 လဲၤတုၤလၢကတၢၢ်ဒီးတဘ့ၣ်ညါန့ၣ် ပမ့ၢ်ကွၢ်န့ၣ်မး ယလၢစီၤယိၤဘးအတၢ်အိၣ်မူအိၣ်ဂဲၤအပူၤန့ၣ် မ့ၢ်ပှၤတဂၤလၢအိၣ်မူတီအိၣ်မူလိၤ ဖဲကၠိဆၢကတီၢ်ခဲကနံၣ်န့ၣ်မး. မ့ၢ်ဒ်အိၣ်မူတီဒ်လဲၣ်တဖီလဲၣ်တဖီလီၤ ပတသ့ၣ်ညါကၠိမး. မ့ၢ်ဒ်ဒီးပမ့ၢ်ကွၢ်လၢလံာ်စီဆှံတဘ့ၣ်အံၤအပူၤန့ၣ် တဲဝဲန့ၣ်လီၤတံၢ်လီၤဆဲးလီၤ. စီၤယိၤဘးန့ၣ်မ့ၢ်ပှၤလၢပှၤတၢ်အိၣ်ကတၢၢ် မ့ၢ်လၢပှၤအိၣ်ဒီးကစဲးကဆီသ့ၣ်တဖၣ်န့ၣ် မ့ၢ်တဲဒၣ်ညီဒီးမး အန့ၣ်အိၣ်ရၣ်ဒိၣ်မး. ဒ်န့ၣ်အသိးဒီးတၢ်အိၣ်မူအိၣ်ဂဲၤအပူၤန့ၣ် ဖဲတၢ်ဆၢကတီၢ်န့ၣ်ဘျီနီၤ အိၣ်တခီတဘျီ လံာ်စီဆှံအပူၤန့ၣ်ပာ်ဖျါဝဲဒ်န့ၣ်မး အိၣ်တခီတဘျီ မီၢ်ကီၤလံၢ်န့ၣ်လီၤ. အကိးဝဲမီၢ်ကီၤလံၢ်တဒုန့ၣ် ခီညီကလူးန့ၣ်လီၤ. အလဲၤစးဘြူးတၢ် အခီညီအလဲၤကွၢ်တၢ်လၢဟီၣ်ခိၣ်ဃံမး အိၣ်လၢမူခိၣ်ဒီးလဲၤကွၢ်လၢဟီၣ်ခိၣ်ဃံ ကွၢ်တၢ်ဒီးခီညီ အက့ၤတဲဘၣ်က့ၤယွၤန့ၣ်မး ကစၢ်ယွၤ အက့ၤရဲၣ်ငါကစၢ်ယွၤန့ၣ်. ဒ်န့ၣ်အသိးလၢတၢ်က့ၤတဲဘၣ်ကစၢ်ယွၤအပူၤန့ၣ် တဲဘၣ် ခီညီလၢကစၢ်ယွၤကၢအီၤမး ခီညီက့ၤဒီး နလဲၤလၢပာ်က့ၤလီၤ ခီညီဝဲဒၣ် ဒ်န့ၣ်အသိးလၢတဲဝဲလၢ စဟးကွၢ်တၢ်လၢဟီၣ်ခိၣ်ဃံ စဟးစးရူးကွၢ်တၢ်န့ၣ်သ့ၣ်တဖၣ်န့ၣ်မး ဒ်န့ၣ်အသိးကစၢ်ယွၤကၢအီၤ နလဲၤလၢန့ၣ်ခီညီ နထံၣ်သးခ့သးပှၤ စီၤယိၤဘးပှၤလၢအတီအလိၤကတၢၢ်လၢတဂၤန့ၣ် ခီညီန့ၣ်. ဒ်န့ၣ်အသိးပမ့ၢ်ကွၢ်ဒီးမီၢ်ကီၤလံၢ်နီၤ ပမ့ၢ်ကွၢ်ဖဲတၢ်တခိၣ်နီၤ မီၢ်ကီၤလံၢ်တဂၤန့ၣ်လီၤ ကလူးတဂၤန့ၣ် ပှၤတဂၤလၢမီၢ်ကီၤလံၢ်ယၤခီညီကွၢ်တၢ်တမုာ်ဘၣ်မး ပမ့ၢ်တဲတၢ်န့ၣ်တကညီကတၢၢ် အန့ၣ်ကစၢ်ယွၤတဲစီၤယိၤဘးဒ်န့ၣ် စီၤယိၤဘးတဲတၢ်ဝဲဟူထီၣ်တဲဝဲကစၢ်ကစၢ် တၢ်လၢအတီအလိၤ တၢ်လၢအမၤပိာ်ထွဲ နကွၢ်လၢအမၤပိာ်ထွဲကလုၢ်ကထါန့ၣ် ခီဖျိလၢနဟ့ၣ်အတၢ်ထူးတၢ်တီၤ ခီဖျိလၢနဟ့ၣ်လၤအီၤ အတၢ်ထူးတၢ်တီၤလၢတၢ်အိၣ်မူအဂဲၤအပူၤန့ၣ်မး တၢ်လၢတၢ်ပှဲၤလၢတၢ်အိၣ်မူတမ့ၢ်အီၤ အန့ၣ်လံာ်စီဆှံအပူၤန့ၣ်တဲဝဲန့ၣ်မး ကမ့ၢ်မ့ၢ်တၢ်ကတိၤဒီးကတဲညီညီဒီးမး တမ့ၢ်အီၤ တဲဝဲဒ်န့ၣ်. ဒ်န့ၣ်အသိးဒီးခီညီလၢ မီၢ်ကီၤလံၢ်တဲဒၣ်ဝဲ နမ့ၢ်မၤဟးဂီၤညီ နမ့ၢ်မၤလီၤဃူလီၤဃီၤညီ ဃတၢ်အူန့ၣ်ခဲလၢာ်ခဲဆ့န့ၣ်ဒီး အတတီတလိၤတနါတလိၤလၢၤဘၣ် အတမၤပိာ်ထွဲန့ၣ် ကလုၢ်ကထါခံကလိၤလၢၤဘၣ် မ့ၢ်တဲမ့ၢ်တအိၣ်မူတီအိၣ်မူလိၤကလိၤလၢၤဘၣ်. အန့ၣ်တဘျီန့ၣ်ဒီး ကစၢ်ယွၤတဲဒီး အိၣ်လၢနစုပူၤ အန့ၣ်ခါန့ၣ်ဒီး မ့ၢ်ယၤဒီး ထါဘၣ်မၤစံးဘၣ်မး အန့ၣ် အိၣ်လၢနစုပူၤလီၤ. ဒ်န့ၣ်အသိးဒီးခီညီလၢ မီၢ်ကီၤလံၢ်သးခုတၢ်ဒီး ကလၢပှၤကဲမီၢ်ကီၤလံၢ်ယၤ သူၣ်ခုသးခုတၢ်ဒိၣ်မးလီၤ. အန့ၣ်ပကတဲလၢ ညီကတၢၢ်မး ပတတဲအီၤလၢ ပတခးအီၤလၢပတီၢ်တပတီၢ်အကနီၣ်မးခဲမး ပအဲၣ်ဒိးတဲဒ်န့ၣ် ပအဲၣ်ဒိးတဲဒ်န့ၣ်အသိးန့ၣ်ခီညီလၢ အန့ၣ်ဒ်တၢ်ဆၢကတီၢ်ခဲကနံၣ်အဘျီန့ၣ်ဒီး မီၢ်ကီၤလံၢ်မၤဝဲန့ၣ်ဘျီန့ၣ် မီၢ်ကီၤလံၢ်န့ၣ် တၢ်ဆဲးအဲၣ်မး ကဘၣ်ကိးမီၢ်ကီၤလံၢ်ယၤ အန့ၣ်တၢ်ဆၢကတီၢ်ခဲန့ၣ် မၤဟးဂီၤမၤဟးဂီၤမၤလီၤဃီၢ်ဝဲမး ဘျီန့ၣ်ဒီး မၤလီၤဃီၢ်ဝဲမုၢ်နီၢ်လီၤ တၢ်အိၣ်မူအိၣ်ဂဲၤပူၤန့ၣ်ဒီး အတၢ်ဖိတၢ်ဃာ်န့ၣ် ဟးဂူာ်ဟးဂီၤပာ်လဲၤပျိအီၤသ့ၣ်တဖၣ် တမျၢ်မး တမျၢ်လၢအီၣ်ဂုာ်အီၣ်ဘျးတၢ်ခဲလၢာ်ခဲဆ့ဒီးအဖိသ့ၣ်တဖၣ်န့ၣ် စံးဆၢကၠီဖဲလဲၣ် အိၣ်ဂ့ၤအီၤတဂၤဒီးမၤတဂၤလီၤ. လံာ်စီဆှံပူၤန့ၣ်ပာ်ဖျါဝဲမးန့ၣ် တဘျီ ဒီးခံဘျီတဘျီန့ၣ်ဒီး ဒ်န့ၣ်စ့ၢ်ကီးဒီးက့ၤ အန့ၣ် တဖီညါလံမး တဖီညါလံဒီး ခီညီလၢစီၤယိၤဘးန့ၣ် အတၢ်အိၣ်မူအိၣ်ဂဲၤပူၤန့ၣ် ဒ်ယဖးဖျါဒီးမူခီ အဆၢဒိၣ် 1 ဒီးအဆၢဖိ 22 န့ၣ် တဲဝဲ အန့ၣ်ဘၣ်တၢ်တဖီန့ၣ်လံန့ၣ်ဒီး အတမၤတၢ်ဒဲးဘးဒံးဘၣ်, အတတဲအၢတဲသီကစၢ်ယွၤနီတမံၤဒံးဘၣ်. အန့ၣ်ဒ်န့ၣ်အသိးတၢ်ဆၢကတီၢ်န့ၣ် ပမ့ၢ်ကွၢ်န့ၣ် အလဲၤတံၢ်တံၢ်လီၤ. အလဲၤတံၢ်တံၢ် တုၤလၢထုကတၢၢ်ဒီးဘျီန့ၣ် ထုလၢပမ့ၢ်ကွၢ်စီၤယိၤဘးအတၢ်အိၣ်မူက့ၤ ပသ့ၣ်ညါလီၤမး, အဘၣ်အကဲအဝ့ၢ်ဒီဂၤမး ခီညီ ရိဖံမ့ၢ်ကၠီတဲတဲဝဲန့ၣ် အဝ့ၢ်ဒီတဂၤညါ ဘၣ်တၢ်ဆါခါန့ၣ် အဒ်န့ၣ်အသိးဒီး ခီညီ စုနစးဖိခီနစးဘိန့ၣ် ကဝ့ၢ်ခဲလၢာ်လီၤ လၢလံာ်စီဆှံပူၤပာ်ဖျါန့ၣ်ဆိကမိၣ်. အန့ၣ်ဒ်န့ၣ်အသိးတမ့ၢ်ထံန့ၣ်မး အမါန့ၣ် တဲအီၤတဘျုးကၢ် ခီညီ နဘၣ်လဲၤတဲအၢတဲသီ နကစၢ်ယွၤခါန့ၣ် တဲဝဲခဲလၢာ်ခဲဆ့မး မၤနၤတဖီအံၤ နဘူၣ်ထီၣ်နဘါထီၣ်ဒ်န့ၣ် ပှၤတဲအီၤတဘျုးကၢ် မ့ၢ်ဒီးဝဲဒၣ်န့ၣ် စီၤယိၤဘးန့ၣ်ဒီး ဃံဃာ်ဖီၣ်ဃာ်န့ၣ် ကစၢ်ယွၤတၢ်မ့ၢ်တၢ်တီဂၢၢ်ကျၢၤစပှၢ်ကတၢၢ်န့ၣ်လီၤ. မ့ၢ်န့ၣ် ဒ်န့ၣ်အသိးပမ့ၢ်ကွၢ်န့ၣ် စီၤယိၤဘးအတၢ်အိၣ်မူဂဲၤအပူၤန့ၣ် တုၤလၢကတၢၢ်န့ၣ် ပအဲၣ်ဒိးတဲဒ်ကမး ပှၤလၢခိၣ်ဃုသနာ်က့န့ၣ် တဲအၢတဲအီအါ မ့ၢ်တုၤလၢကတၢၢ်ဘျီဒီး ဒိးန့ၢ်ဘၣ်က့ၤတၢ်သ့ၣ်တဖၣ်လၢအတၢ်လီၤမူလီၤမၢ် ဟးဂူာ်ဟးဂီၤက့ၤသ့ၣ်တဖၣ်န့ၣ် ခံထီၣ်ဒီးန့ၣ် အန့ၣ်န့ၢ်ဝဲအါညါလီၤဒီးန့ၣ်မး. အန့ၣ်ဒ်န့ၣ်အသိးန့ၣ် ပအဲၣ်ဒိးတဲတၢ်ဒၣ် နံၤညါတီၢ်ဝံၤန့ၣ်ဒုး ခီညီလၢ ကပာ်လီၤတၢ်ဂ့ၢ်မိၢ်ပှၢ်န့ၣ်မး တၢ်ဂ့ၢ်မိၢ်ပှၢ်လၢ ဂၢၢ်ကျၢၤလၢယွၤအပူၤမး ဂၢၢ်ကျၢၤလၢယွၤအပူၤ တၢ်ဂ့ၢ်မိၢ်ပှၢ်န့ၣ် အိၣ်ဝဲဂၢၢ်ကျၢၤလၢယွၤအပူၤ ဒီးတၢ်သံကွၢ်အိၣ်ထီၣ်ဒၣ်ဝဲလၢ ဂၢၢ်ကျၢၤလၢယွၤအပူၤန့ၣ် ကဘၣ်မ့ၢ်ဒ်လဲၣ်မး ဂၢၢ်ကျၢၤလၢယွၤအပူၤန့ၣ် ကဘၣ်မ့ၢ်ဒ်လဲၣ်န့ၣ် တၢတထံၣ် ပပာ်လီၤတၢ်နီၤဖးန့ၣ်အိၣ်သၢထံၣ်မး တၢတထံၣ်န့ၣ် ဂၢၢ်ကျၢၤဒီးတၢ်စူၢ်တၢ်နာ် မ့ၢ်ကွၢ်ဒီးမး ဂၢၢ်ကျၢၤဒီးတၢ်စူၢ်တၢ်နာ် ဒီးပတၢ်အိၣ်မူဂဲၤပူၤန့ၣ် ဂၢၢ်ကျၢၤဒီးတၢ်စူၢ်တၢ်နာ် စံးတၢ်ဒ်လဲၣ် ဒ်ပတဲစီၤယိၤဘးအဂ့ၢ်မုၢ်ခီဆိန့ၣ် အတၢ်အိၣ်မူဂဲၤပူၤန့ၣ်ဒီး ပမ့ၢ်ဖးန့ၣ်မး ခီညီလၢအကဲရၢၢ် အကဲတၢ်တခါ ကစၢ်ယွၤကလုၢ်ကထါ စီၤယိၤဘးအဂ့ၢ်တခါန့ၣ် ပမ့ၢ်က့ၤဖးန့ၣ် ကဲထီၣ်ပသးတၢ်ဂံၢ်တၢ်ဘါအါဒိၣ်မးလီၤ. ပမ့ၢ်ဂၢၢ်ကျၢၤဒီးပတၢ်စူၢ်တၢ်နာ် ဒ်စီၤယိၤဘးတဂၤန့ၣ်အသိးန့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤတၢ်ဆိၣ်ဝါလၢပတၢ်အိၣ်မူဂဲၤပူၤန့ၣ် အါဒိၣ်မးလီၤ. မး အါဒိၣ်မး အါအါဂီၢ်ဂီၢ် မုၢ်နီၢ်လီၤ. ဒ်န့ၣ်အသိးတၢ်ဆၢကတီၢ်န့ၣ် ပအဲၣ်ဒိးတဲန့ၣ် ဘၣ်မနုၤလၢပတဲလၢဂၢၢ်ကျၢၤတၢ်စူၢ်တၢ်နာ် ပမ့ၢ်ဂၢၢ်ကျၢၤတၢ်စူၢ်တၢ်နာ်န့ၣ် ဒ်ပအဲၣ်ဒိးတဲန့ၣ် ပထုးထီၣ်ဒိလၢနီၢ်ခိနီၢ်ခဲ ပတၢ်အိၣ်မူဂဲၤပူၤန့ၣ် ပထုးထီၣ်ဒိညီကတၢၢ် ပမ့ၢ် ပအိၣ်န့ၣ် ပတဲကဒီးမး ပကစၢ် ပထုးထီၣ်ဒိညီကတၢၢ်ဒ်သိးလၢ ပသ့ၣ်ခိၣ်မ့ၢ်အိၣ်တဂၤ ဒီးအန့ၣ်ခီန့ၣ် ပတၢ်အိၣ်မူဂဲၤပူၤန့ၣ်ဒီး ပသ့ၣ်ခိၣ်တဂၤန့ၣ်ဒီး ပတဲကဒီးမး ညီကတၢၢ်မး ပထုးထီၣ်တၢ်ဒိ ဒ်သိးပှၤတဂၤန့ၣ်ဒီး အတဲဝဲလီၤ ပမ့ၢ်ဘၣ်ကီဘၣ်ခဲ ခဲလၢာ်ခဲဆ့န့ၣ်ဒီး ခီညီလၢ ပလဲၤကွၢ်ထီၣ်န့ၣ် ကစ့ထီၣ်ကဖံးစၢၤကမၤစၢၤပှၤ ခဲလၢာ်ခဲဆ့ ဒ်န့ၣ်အသိးန့ၣ် ပတၢ်အိၣ်မူဂဲၤပူၤန့ၣ် အန့ၣ် ဖဲလၢပမ့ၢ်ဆၢကဘၣ်တၢ်ကီတၢ်ခဲ ပထုးတၢ်ဒိမးတခါ အန့ၣ်ဒုး ပမ့ၢ်တဂၢၢ်ကျၢၤ ပမ့ၢ်တသ့ၣ်တဖၣ်န့ၣ်လၢၤဘၣ်န့ၣ် ခီညီလၢပမ့ၢ်လဲၤမုၢ်လၢ်တၢ်လၢပှၤဂုၤပှၤဂၤအစိလၢပဆိကမိၣ် အလဲၤကက့ၤဂီၢ်တကဲ အ့ဂၤတဂီၢ်တကဲန့ၣ်ဒီး တၢ်လၢပတသ့ၣ်ညါမး ပအဲၣ်ဒိးတဲန့ၣ် ပတသ့ၣ်ညါလီၤတံၢ်လီၤဆဲးဘၣ်န့ၣ် အစိဘျီန့ၣ်ဒီး ပတဒိးန့ၢ်ဘၣ်က့ၤတၢ်လၢၤဘၣ် ပမ့ၢ်တဂၢၢ်ကျၢၤဘၣ်န့ၣ် ဒ်န့ၣ်အသိးန့ၣ် ပှၤလၢကတဲဝဲလၢကမၤစၢၤပှၤတဂၤန့ၣ် မ့ၢ်ပထုးထီၣ်ဒိမး ခီညီလၢ ပကတန့ၢ်ဘၣ်လၢၤဘၣ်ကစ့စ့ၢ်ကီးန့ၣ်မး လၢတၢ်မ့မ့ၢ်လၢပှၤဟီၣ်ခိၣ်ဖိန့ၣ်မး မ့ၢ်ဒ်န့ၣ်အသိး ပအဲၣ်ဒိးတဲနၤလၢ တၢ်လၢဘၣ်ပှၤနၤန့ၣ် ပမ့ၢ်ဂၢၢ်ကျၢၤလၢယွၤအပူၤန့ၣ် ပကဒိးန့ၢ်ဘၣ်တၢ်ဒ်စီၤယိၤဘးအတၢ်အိၣ်မူဂဲၤအပူၤစ့ၢ်ကီးန့ၣ်လီၤ. မ့ၢ်တၢ်လၢပတၢ်အိၣ်မူဂဲၤအပူၤန့ၣ် တၢ်စူၢ်တၢ်နာ် ပကဘၣ်မၤဂၢၢ်ကျၢၤစ့ၢ်ကီးကတၢၢ်နီၢ်နီၢ်လီၤ. ပာ်ဖျါထီၣ်သးဖဲလံာ် 1 တံၤမသ့း အဆၢဒိၣ် 6 ဒီးဆၢဖိ 12 န့ၣ် တဲဝဲလီၤတံၢ်လီၤဆဲးမး ပတၢ်စူၢ်တၢ်နာ်န့ၣ် ပကဘၣ်မၤဒ်သိးလၢပက วิ่งเข้าสู่เส้นชัย န့ၣ်မး မ့ၢ်တဲတမံၤဒီး ခီညီ ပစံးပတကွၢ်ခိၣ်ကွၢ်ဃၢၤတဂ့ၤ ပကမၤဒ်သိးလၢပကဒိးန့ၢ်ဘၣ်တၢ် လၤကပီၤသ့ၣ်တဖၣ်န့ၣ်လီၤ. မ့ၢ်န့ၣ် ပတၢ်အိၣ်မူဂဲၤအပူၤန့ၣ် ပကဘၣ်မၤဂၢၢ်ကျၢၤဒီးပတၢ်စူၢ်တၢ်နာ်စ့ၢ်ကီးန့ၣ်လီၤ. ဒီးခံထံၣ်တထံၣ်န့ၣ် မ့ၢ်ခီညီတၢ်နီၤဖးခံထံၣ်တထံၣ်န့ၣ်ဒီး ဟံးဃာ်တၢ်မ့ၢ်တၢ်တီ မ့ၢ် ပဘၣ်ဟံးဃာ်တၢ်မ့ၢ်တၢ်တီ လီၤတံၢ်လီၤဆဲးလီၤမး. ဘၣ်မနုၤလၢပတဲဟံးဃာ်ဒီးတၢ်မ့ၢ်တၢ်တီလဲၣ် လီၤတံၢ်လီၤဆဲး ဒ်စီၤယိၤဘးအတၢ်အိၣ်မူဂဲၤအပူၤန့ၣ်စ့ၢ်ကီးန့ၣ်က့လီၤမး. အန့ၣ်တၢ်အိၣ်မူဂဲၤအပူၤန့ၣ် ဟံးဃာ်တၢ်မ့ၢ်တၢ်တီအဂီၢ်မီၤစ့ၢ်ကီး တဲအီၤဒ်လဲၣ်ဒ်လဲၣ်တဖီန့ၣ်သနာ်က့န့ၣ်ဒီး အတၢ်အိၣ်မူဂဲၤအပူၤန့ၣ် တဘၢရၢဘၣ် တကနၣ်ဘၣ် မ့ၢ်ဒီးအါစုအဘျီဒီး အကဲပှၤဟီၣ်ခိၣ်ဖိတဂၤက့ မ့ၢ်လၢယကတၢ်ထံၣ်ယၤနီၤမး ခီညီ ပမ့ၢ်ကွၢ်ဒီး ဒ်သိးလၢ အတဲလီၤသးဒ်သိး စးဂ့ၤဒ်တတၢ်ဘၣ်နမၤသးဒ် တဲတၢ်ယွၤန့ၣ်အိၣ်က့ မ့ၢ်အတတိၤအၢယွၤဘၣ် အတတိၤအၢတိၤသီယွၤဘၣ် မ့ၢ်ဘၣ်ဘျီဒီး အထံၣ်လီၤသးလၢအဂ့ၤဒီး အိၣ်က့ မ့ၢ်လၢယကတၢ်ကွၢ်တဂၤမး လၢလံာ်စီဆှံအပူၤပာ်ဖျါဝဲန့ၣ် ဒီးဒ်န့ၣ်အသိးန့ၣ် ခီညီလၢ အန့ၣ်အိၣ်ဒီးတၢ်မ့ၢ်တၢ်တီဒီး အတၢ်အိၣ်မူဂဲၤအပူၤန့ၣ်ဒီး ဘၣ်ဆိၣ်ဂ့ၤဆိၣ်ဝါဒ်ပတဲန့ၣ် တုၤလၢကတၢၢ်ဒီးဒိးန့ၢ်ဘၣ်တၢ်ဆိၣ်ဂ့ၤစ့ၢ်ကီးန့ၣ်က့ မ့ၢ်န့ၣ် လံာ်စီဆှံ လံာ်မးသဲ ဆၢဒိၣ် 5 ဒီးဆၢဖိ 6 တဲဝဲလီၤတံၢ်လီၤဆဲးက့လီၤမး. ပှၤလၢအစူၢ်သးလၢတၢ်တီတၢ်လိၤသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အန့ၣ်ပတၢ်အိၣ်မူဂဲၤအပူၤ ဒ်န့ၣ်စ့ၢ်ကီးက့လီၤ. ပမ့ၢ် ဟံးဃာ်န့ၢ်တၢ်မ့ၢ်တၢ်တီ တၢ်မ့ၢ်တၢ်တီတၢ်လီၤတံၢ်လီၤဆဲး တၢ်မ့ၢ်တၢ်တီစံးတၢ်န့ၣ် ပအဲၣ်ဒိးတဲ တၢ်မ့ၢ်တၢ်တီန့ၣ် ပဘၣ်မၤဒ်လဲၣ် တၢ်မ့ၢ်တၢ်တီစံးတၢ်န့ၣ် တၢ်မ့ၢ်တၢ်တီန့ၣ် ခီညီလၢ ယွၤကလုၢ်ကထါအံၤလီၤ. ပဘၣ်အိၣ်မူမၤထွဲယွၤကလုၢ်ကထါအံၤ မ့ၢ်ယခီညီလၢပ ဒ်န့ၣ်အသိးန့ၣ်မး ယွၤကလုၢ်ဘၣ်မနုၤကတဲဒ်န့ၣ်ဘူးစ့လဲၣ် ပဘၣ်လံာ်ယိၤဟၣ်အဆၢဒိၣ် 4 ဒီးဆၢဖိ 34 တဲဝဲလီၤတံၢ်လီၤဆဲးက့မး ခီညီလၢ အတဲဝဲလီၤတံၢ်လီၤဆဲးမး ကအဲၣ်ဒိး အတဲဝဲလၢ ကစၢ်ယ့ၣ်ၡူးခရံာ်အတၢ်ကတိၤတဲမးဝဲလၢ စးတၢ်အီၣ်န့ၣ် ခီဖျိလၢ ပှၤမၤပိာ်ထွဲစးကလုၢ်ကထါအခံန့ၣ်လီၤ. အန့ၣ် ကစၢ်ယ့ၣ်ၡူးခရံာ်အတၢ်ကတိၤ အအိၣ်ဖျါဖဲလံာ်ယိၤဟၣ် အဆၢဒိၣ် 4 ဒီးအဆၢဖိ 34 န့ၣ်မး အန့ၣ်တဲဝဲလီၤတံၢ်လီၤဆဲးမး စတၢ်အီၣ် อาหารของเราคือการทำตามน้ำพระทัยของพระเจ้า အန့ၣ်မး အန့ၣ်ဒ်ယဖးလၢ Zoom ဝဲအံၤထံန့ၣ် အန့ၣ်ဒ်န့ၣ်အဆိန့ၣ်မး ပတၢ်အိၣ်မူကဲန့ၣ် ပမ့ၢ်အိၣ်ဒီးဟံးဃာ်ဖီၣ်ဃာ်န့ၢ်တၢ်မ့ၢ်တၢ်တီသ့ၣ်တဖၣ် ဒ်ပအဲၣ်ဒိးတဲန့ၣ် တၢ်ဆိၣ်ဂ့ၤန့ၣ် ကဟဲဘၣ်ဝဲဒ်စီၤယိၤဘးအတၢ်အိၣ်မူတဂၤအသိးစ့ၢ်ကီးန့ၣ်န့ၣ်လီၤ. မ့ၢ်ဒီးသၢထံၣ်တထံၣ်န့ၣ် ခီညီလၢ အိၣ်ဒီးတၢ်ဆီၣ်လီၤသး, ပကဘၣ်အိၣ်ဒီးတၢ်ဆီၣ်လီၤသးဒီးက့ၤ တၢ်လၢပကမၤပသးဒ်စီၤယိၤဘးက့ၤစ့န့ၣ်မး ပကဘၣ်အိၣ်ဒီးတၢ်ဆီၣ်လီၤသးတၢ်လီၤတံၢ်လီၤဆဲးလီၤလၢပတၢ်အိၣ်မူဂဲၤဖိန့ၣ်မး အိၣ်ဒီးတၢ်ဆီၣ်လီၤဆူၣ်ဆီၣ်လီၤသး လၢ ဆီၣ်လီၤဆူၣ်ဆီၣ်လီၤသးဘၣ်မနုၤလီၤ အပာ်ဖျါတၢ် ဖံလံာ်ကတိၤဒိ အဆၢဒိၣ် 29 ဒီးအဆၢဖိ 23 န့ၣ် အတဲဝဲလီၤတံၢ်လီၤဆဲးလံာ်စီဆှံတီန့ၣ် ပာ်ဖျါဝဲလၢ ပှၤလၢပာ်ထီၣ်ထီအသးသ့ၣ်တဖၣ်န့ၣ် အန့ၣ်ကဘၣ် အမၤမၢဒၣ်ဝဲလၢ အတၢ်အိၣ်မူဂဲၤဖိန့ၣ် ဘၣ်တၢ်ဆီၣ်လီၤလီၤ. ဒီးပှၤလၢ အဆီၣ်လီၤတၢ်သးအမူန့ၣ် ခီညီကဘၣ်တၢ်ပာ်ထီၣ်ထီလီၤ ကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလီၤ. အန့ၣ်ဒ်န့ၣ်အသိးန့ၣ် ပတၢ်အိၣ်မူဂဲၤဖိန့ၣ် ပဘၣ်ဆီၣ်လီၤပသးဂ့ၤလီၤ ဖဲလၢပ စၢကဘၣ်တၢ်ကီတၢ်ခဲ ဒ်ပတဲစီၤယိၤဘးအဂ့ၢ်မုၢ်ခီန့ၣ်မ့ၢ်ဂ့ၤန့ၣ်မး စၢကဘၣ်နာ်က့တၢ်ကီတၢ်ခဲတဖီလဲၣ် ဆီၣ်လီၤဆူၣ်ဆီၣ်လီၤသးလီၤ နးဒိၣ်မးနီၢ်ဒီး ဂုာ်ကျဲးလၢကစၢ်ယွၤခီၣ်ထံးမဲာ်ညါတခါန့ၣ် မ့ၢ်တဲမ့ၢ်ဒ်တၢ်ဂ့ၢ်မိၢ်ပှၢ်တဲဝဲခီအသိးန့ၣ် ဂုာ်ကျဲးလၢယွၤခီၣ်ထံးမဲာ်ညါလီၤ အိၣ်ဒီးတၢ်ဆီၣ်လီၤဆူၣ်ဆီၣ်လီၤသး မၤတံာ်လၢ်လၢကစၢ်ယွၤခီၣ်ထံးမဲာ်ညါ နာ်ဝဲစၢပှၤတၢၢ်တၢ်တခါအံၤဒီးခီညီလၢ မုၢ်တနံၤကဒိးန့ၢ်ဘၣ်က့ၤ မုၢ်လၢ်တၢ်လၢယွၤန့ၣ် ခီညီယွၤမၤဝဲစ့ ယွၤမၤဝဲစ့လီၤ. ဆၢမုၢ်လၢ်တၢ်လၢယွၤန့ၣ် တဃုလၢကစၢ်ဂီၢ်ဂၤနီတမံၤဘၣ်. ပမ့ၢ်ကွၢ်ဖဲတၢ်ဆၢကတီၢ်ကၠိဖဲခါန့ၣ်အခါနီၤ ပမ့ၢ်ကွၢ်ဒ်သိးလၢအိၣ်အါတီကဆီမး ပှၤလၢကလုာ်အဂီၢ်ဂၤန့ၣ် အကစၢ်အိၣ်ကၠီ အကစၢ်အိၣ်က့ၤ မ့ၢ်ယၤဒီး ဒိကတၢၢ်ဒီးလံာ်စီဆှံပူၤပာ်ဖျါဝဲဒီး ဒိကတၢၢ်ယွၤန့ၣ်လီၤ. အကစၢ်န့ၣ်တဂၤယွၤ တုၤလၢမုၢ်ဆါတနံၤညါန့ၣ် ယွၤစ့ၢ်ကီးန့ၣ်က့ၤလီၤ. ယွၤတယွၤန့ၣ် တုၤအဲၣ်ပှၤဒိၣ်ဒီးကတၢၢ်န့ၣ် ဟ့ၣ်လီၤလၢပှၤလၢကစၢ်ယ့ၣ်ၡူးခရံာ်န့ၣ် ခီညီလၢယွၤခဲန့ၣ် ဒ်န့ၣ်အသိးန့ၣ်ဒီး ပတၢ်အိၣ်မူဂဲၤပူၤန့ၣ် ပကဘၣ်မုၢ်လၢ်တၢ်လၢယွၤ ပကဘၣ်ဂုာ်ကျဲးဒ်တၢ်တခါအသိးစ့ၢ်ကီးန့ၣ်လီၤ. မ်ပကဘၣ်ဆီၣ်လီၤဆူၣ်ဆီၣ်လီၤသး ဘၣ်နာ်က့တၢ်ကီတၢ်ခဲတဖီလဲၣ်နာ်က့ဒီး ပကဘၣ်ဆီၣ်လီၤသးစ့ၢ်ကီးန့ၣ်လီၤ. ဒ်သိးလၢပကဒိးန့ၢ်ဘၣ်တၢ်ဆိၣ်ဂ့ၤ ဒ်စီၤယိၤဘးတဂၤအသိးန့ၣ်လီၤ. မ်အန့ၣ် လၢခံကတၢၢ်န့ၣ် ဒ်ပတဲအသိးန့ၣ် မ်တၢ်ဂ့ၢ်မိၢ်ပှၢ်န့ၣ် တဲဘၣ်ပှၤလၢ ဂုာ်ကျဲးလၢယွၤအပူၤ မ်ဂုာ်ကျဲးလၢယွၤအပူၤ ဒီးတၢ်နီၤ ဒီး ပကဘၣ်ဂုာ်ကျဲးလၢယွၤအပူၤဒ်လဲၣ်န့ၣ် ဒီးတၢ်နီၤဖးတၢၢ်တထံၣ်န့ၣ် ဂုာ်ကျဲးဒီးတၢ်စူၢ်တၢ်နာ်, ပကဘၣ်ဂုာ်ကျဲးဒီးပတၢ်စူၢ်တၢ်နာ် ဂုာ်ကျဲးလၢယွၤအပူၤ, ဒီးခံထံၣ်တထံၣ်န့ၣ် ပကဘၣ်ဟံးဃာ်န့ၢ်တၢ်မ့ၢ်တၢ်တီ, တၢ်မ့ၢ်တၢ်တီစံးတၢ်န့ၣ်လီၤ. တၢ်မ့ၢ်တၢ်တီန့ၣ် ခီညီယွၤကလုၢ်ကထါ လၢအတဲဘၣ်ပှၤအံၤ ဒ်ကစၢ်ယ့ၣ်ၡူးခရံာ်တဲဝဲအသိးန့ၣ်လီၤ. မ်ခီညီန့ၣ် အန့ၣ်ပတၢ်အိၣ်မူဂဲၤ ပကဘၣ်ဟံးဃာ်န့ၢ်ယွၤကလုၢ်ကထါဒီး ပကအိၣ်မူမၤထွဲအီၤစ့ၢ်ကီးန့ၣ်လီၤ. မ်န့ၣ်ဒီး သၢထံၣ်တထံၣ်န့ၣ်ဒီး အိၣ်ဒီးတၢ်ဆီၣ်လီၤသး ပကဘၣ်အိၣ်ဒီးတၢ်ဆီၣ်လီၤသးထီဘိဖဲလၢပဘၣ်ကီဘၣ်ခဲဒ်ပတဲမုၢ်ခီစိန့ၣ် မ်န့ၣ် တၢ်သၢထံၣ်န့ၣ် မ်ပကဘၣ် မ့ၢ်အိၣ်မူလၢလၢပှဲၤပှဲၤန့ၣ် ခီညီ ပကအခီဖျိလၢ ပကအိၣ်ဂုာ်ကျဲးလၢကစၢ်ယွၤခီၣ်ထံးမဲာ်ညါစ့ၢ်ကီးန့ၣ် ဒီးပနာ်န့ၢ်ယွၤက့ၤစ့တၢ်ခဲလၢာ်ခဲဆ့န့ၣ်ဒီး ပဆၢဂ့ၤမးတၢ်က့မနုၤလဲၣ်မနုၤလဲၣ်သနာ်က့န့ၣ် ဒီးပကဖျိထီၣ် ဒီးပကထီၣ်ဘးကစၢ်ယွၤ ကမၤစၢၤပှၤခဲလၢာ်ခဲဆ့ ကမၤပှၤခဲလၢာ်ခဲဆ့လီၤ. လၢပကစၢ်ဒၣ်ဝဲန့ၣ် ပမၤဒၣ်ဝဲတန့ၢ်နီတမံၤမး ခီဖျိလၢပမုၢ်ဒုးလီၤ ပကဲပှၤဟီၣ်ခိၣ်ဖိန့ၣ် ပတၢ်ဂံၢ်ဆံးဘါစၢ်အိၣ် ဒ်န့ၣ်အသိးန့ၣ် ပကဘၣ်မုၢ်လၢ်တၢ်လၢယွၤခဲလၢာ်ခဲဆ့လီၤ. ပသ့ၣ်ညါလီၤပသးတၢ်တခါလၢနၤနၤဘၣ်ဘၣ်သ့ၣ်တဖၣ်န့ၣ်ဒီး ပကဲပှၤလီၤဆီလၢပှၤခရံာ်ဖိဒီးသ့ၣ်တဖၣ်န့ၣ် ပတၢ်အိၣ်မူဂဲၤဖိန့ၣ် ပသ့ၣ်ညါလီၤပသးလီၤ. ပတၢ်ဟူးတၢ်ဂဲၤ ပဟူးစ့ ပဝါစ့ ပကစးထီၣ်မ့ၢ်ဂ့ၤ ပနံၤစ့ ပဟီၣ်စ့သ့ၣ်တဖၣ်န့ၣ် တၢ်တခါန့ၣ် ဟဲခီဖျိသးလၢယွၤခဲလၢာ်ခဲဆ့လီၤ. ပမၤထီၣ်န့ၢ်ဒၣ်ဝဲတသ့နီတမံၤ ဒ်န့ၣ်အသိးန့ၣ် ပတၢ်အိၣ်မူဂဲၤဖိန့ၣ်ဒီး ပကဘၣ်ဂုာ်ကျဲးလၢယွၤခီၣ်ထံးမဲာ်ညါစ့ၢ်ကီးန့ၣ်လီၤ. မ်န့ၣ် လၢခံကတၢၢ်ဒီးကစၢ်ယွၤကလုၢ်ကထါန့ၣ် မ့ၢ်တၢ်လၢတၢ်ပှဲၤလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤ နၤယၤကိးဒံကိးဂၤဒဲးတက့ၢ်. တၢ်ဘျုး.